တနံၤညါအံၤ ကဟ့ၣ်ခီဟ့ၣ်နီၤဘၣ်ဃးလၢ federal တၢ်ဂ့ၢ်တၢ်ကျိၤ, တၢ်လၢ federal အံၤန့ၣ် ပနၢ်ဟူလၢပှၤကညီကျါန့ၣ် ဖးယံာ်လံဒီး ပှၤခိၣ်ပှၤနၢ်သ့ၣ်တဖၣ်န့ၣ် ဟးကၠီၣ်ဝဲ, ဟးလူၤတဲဝဲလၢသူၣ်ဘီၣ်သးစၢ်ကျါ federal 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 ကီၢ်ပယီၤ federal ဒီး မ့မ့ၢ်ကွၢ်က့ၤလၢတၢ်ကွဲးနီၣ်ဖီခီန့ၣ် အဝဲန့ၣ် လံာ်ဝဲပှၤကွဲးထီၣ်လၢ 2005 မး ဟးထီၣ်လၢ 2005 ကိးလၢ Design Federalism in Burma ခီမီန့ၣ် ပှၤလၢအကွဲးဝဲဒၣ်လံာ်သ့ၣ်တဖၣ်အံၤ ခီမီ promote ဝဲဒၣ် အဝဲ federal လၢကီၢ်ပယီၤ အဲၣ်ဒိးတဲဝဲဒၣ်ခီမီန့ၣ် အဲၣ်ဒိး promote ဝဲဒၣ်, ဒီးပှၤကွဲးလံာ်န့ၣ် အမိၢ်ပှၢ်ပှၤလၢအဝဲခီမီလံာ်န့ၣ် နကွဲးဝံၤလီၤန့ၣ် နဘၣ်ဆဲးကွၢ်က့ၤလံာ်မ့ၢ်ဘၣ်န့ၣ် အဝဲန့ၣ် David C. Williams ပှၤလၢဆဲးကွၢ်ဒၣ်, ပှၤလၢအကွဲးလံာ်ဝဲ ပှၤလၢကွဲးလံာ်ဝဲန့ၣ် ကွဲးဝဲဒၣ်လၢ Lyon H. Seccombe မ့ၢ်နီၤ, Lyon H. Seccombe န့ၣ် ဘၣ်သ့ၣ်သ့ၣ် ကမ့ၢ်ယိၤမးဝဲ, Seccombe န့ၣ် ကဘၣ်မ့ၢ်ယိၤမး ဆိကမိၣ်, အဃိန့ၣ်လံာ်ဝဲအံၤန့ၣ် ဒီး လၢ Books and Book Chapter by Maura Fortin မး, Maura Fortin န့ၣ် အဝဲပှၤတဂၤအံၤလီၤ ခီမီလၢ အကဲဝဲဒၣ် scholar တဂၤမ့ၢ်နီၤ, အဝဲဒၣ်ကွၢ်မၤဝဲဒၣ် အဃိန့ၣ် လၢတၢ်ကွဲးဖီခိၣ်အံၤန့ၣ် ပကထံၣ်ဘၣ်ဝဲဒၣ် ဘၣ်ဃးလၢတၢ် design ဝဲဒၣ်ကီၢ်ပယီၤ federal န့ၣ် ခီမီတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် သုသ့ၣ်န့ၣ် ဟးကၠီၣ်ဝဲဒၣ် promote ဝဲဒၣ် ခီမီဒ်သိးလၢပှၤကတူၢ်လိာ်ဒၣ် ဒ်သိးလၢပှၤက ခီမီသူၣ်အိၣ်သးအိၣ်န့ၣ်ဒီး ယထံၣ်လၢတၢ်သူအီၤအိၣ်ဒီဒူၣ်ညါမ့ၢ်နီၤ, ကိးဝဲ Peaceful Coexistence Toward Federal Union of Myanmar ခီမီ အဝဲကွဲးဝဲဒၣ်ပယီၤ ကိးဝဲလၢ Design Federal in Myanmar ခီမီတၢ်ကွဲးသ့ၣ်တဖၣ်န့ၣ် ပထံၣ်လၢလဲၤတုၤဝဲဒၣ်လၢ ပှၤကျါလၢသူၣ်ဘီၣ်သးစၢ်ကျါလၢတၢ်ဟ့ၣ်တၢ်သိၣ်လိန့ၣ်အိၣ်လီၤတၢ်ဒ်အံၤန့ၣ်, ဒီးအဝဲ edit ဘၣ်န့ၣ် အဝဲ David C. Williams ဒီး and Lyon H. Seccombe မ့ၢ်နီၤ, အဝဲလံာ်ဝဲန့ၣ် အဝဲလၢ online န့ၣ် free လီၤ, online free န့ၣ် နမ့ၢ်အဲၣ်ဒိးဖးအီၤန့ၣ် နဘၣ်လဲၤဝဲလၢ Designing Federal in Burma မ့ၢ်နီၤ, နမ့ၢ်လၢ နမ့ၢ်ဆီၣ်လၢ Google ပူၤန့ၣ် နကထံၣ်လီၤ, Design Federalism in Burma အဝဲန့ၣ် အိၣ် free လီၤ နဖး free လီၤ, အဝဲန့ၣ်လံာ်ဝဲအံၤမ့ၢ်နီၤ, အဝဲ တၢ်လၢယအဲၣ်ဒိးတဲပၠးအီၤန့ၣ် ပှၤလၢ interest ပှၤလၢသူၣ်အိၣ်သးအိၣ်ဃာ်လၢ federal ဘၣ်မနုၤလၢ federal န့ၣ် ဘၣ်မနုၤလၢပှၤခိၣ်ပှၤနၢ်ဘၣ်ကၠီၣ်ဝဲလဲၣ် ဖုလဲၣ် ဘၣ်တၢ် ပတဲလဲၣ် ဘၣ်တၢ် fund ဘၣ်တၢ်အိၣ်န့ၣ် with generous financial support for NRP ခီမီန့ၣ် လံာ်လၢတၢ်ကွဲးသ့ၣ်တဖၣ်န့ၣ် NRP န့ၣ် အဝဲဒၣ် အဆီၣ်ထွဲမၤစၢၤဝဲကျိၣ်စ့မး အဲၣ်ဒိးတဲဝဲန့ၣ်မ့ၢ်နီၤ, အဝဲဒၣ် အဃိန့ၣ် မ့ၢ်ကွၢ်လၢတၢ်ဂ့ၢ်တၢ်ကျိၤဝဲအံၤန့ၣ် အခီမီန့ၣ် တၢ်ကွဲးလၢယိၤကီၢ်လီၤဝဲဒၣ်, တၢ်ထုးထီၣ်လၢယိၤကီၢ် ခီမီအဝဲကလံၤထုးထီၣ်လံာ်န့ၣ်လၢယိၤကီၢ်လီၤလၢ Thailand, မ့ၢ်ဒီးနမ့ၢ်ဖးန့ၣ် အိၣ်ဒီဒူၣ်ညါတၢ်ဂ့ၢ်တၢ်ကျိၤဖဲဖဲန့ၣ် ကွဲးဝဲဃးလၢ federal ဂ့ၢ်ကျိၤလဲၤလဲၤလီၤ, ဘၣ်ဃးလၢ federal ဂ့ၢ်ကျိၤ ကီၢ်ပယီၤတဆီတဆီကွဲးဝဲအိၣ်ဖးအါညါမ့ၢ်နီၤ, ဘၣ်ဃးလၢ တၢ်လၢ federal အံၤန့ၣ် ကဲထီၣ် business တခါလံမ့ၢ် လၢကီၢ်ပယီၤတၢ်အိၣ်သးဖီခိၣ်န့ၣ် ကဲထီၣ်ဝဲလၢပှၤမၤအီၣ်ဝဲဒၣ် NGO သ့ၣ်တဖၣ်န့ၣ် အမုၢ်ကျိၤဝဲၤကွာ်တခါလံ တၢ်လၢ federal ကီၢ်ပယီၤ federal တၢ်ဂ့ၢ်တၢ်ကျိၤခဲခဲအံၤ, အဃိန့ၣ်ဒီး မၤတဘၣ်ဘၣ်. အဝဲန့ၣ်မ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလံာ်လၢသုမ့ၢ်အဲၣ်ဒိးဖးမ့ၢ်နီၤ, အဝဲန့ၣ်လံာ်ခါန့ၣ်တဘ့ၣ်, လံာ်တဘ့ၣ်ခီဒုန့ၣ် လံာ်န့ၣ် ယကပျးသုထါညါလံာ်န့ၣ် လံာ်လွံၢ်ဘ့ၣ်မ့ၢ်နီၤ, လံာ်လွံၢ်ဘ့ၣ်, လံာ်တဘ့ၣ်လၢသုမ့ၢ်အဲၣ်ဒိးဖး ကိးဝဲဒၣ် Design Federal in Burma တဘ့ၣ်မ့ၢ်လံာ်ဖဲန့ၣ်, မ့ၢ်နီၤ အဝဲန့ၣ် ဆူညါတဘ့ၣ်ဒီးန့ၣ် အဲၣ်ဒိးပျးသုန့ၣ်, ဆူညါတဘ့ၣ်ခီဒုန့ၣ် အဝဲန့ၣ် တၢ်ကွဲးဝဲဒၣ် တၢ်ကွဲးအီၤန့ၣ် ဘၣ်ဃး တၢ်ပှၤကွဲးဝဲဒၣ်လံာ်တဂၤန့ၣ် အမံၤလၢ Yusuf မ့ၢ်နီၤ, အမံၤလၢ Yusuf, ဒီးအဝဲကွဲးဘၣ်ဃးလၢကီၢ်ပယီၤ တၢ်ဂ့ၢ်တၢ်ကျိၤ ဘၣ်ဃး federal တၢ်ဂ့ၢ်တၢ်ကျိၤယ့ၣ်လီၤ. အဃိန့ၣ် အဝဲဒၣ်ကိးဝဲဒၣ် Yusuf မ့ၢ်, Yusuf Esek မ့ၢ်နီၤ, အဝဲဒၣ် အကွဲးဘၣ်ဃးလၢကီၢ်ပယီၤန့ၣ် Question for Federal and Democratic Future, အဝဲ future မ့ၢ်နီၤ, Contradiction, Constraint and Compromise, အဝဲကွဲးဘၣ်ဃးတၢ်ထံၣ်လၢကီၢ်ပယီၤတၢ်ဂ့ၢ်တၢ်ကျိၤန့ၣ် မ့ၢ်တဲကျဲဒီးတဲပျးဒီဒူၣ်ညါခီမီလၢ ပှၤတဒူၣ်တဒူၣ်အတၢ်မၤသကိးမ့ၢ်ဂ့ၤ တၢ်ဂ့ၢ်ကီအိၣ်ဒ်လဲၣ်, ကဲထီၣ်သးသ့တသ့န့ၣ် တဲဝဲဒီဒူၣ်ညါမ့ၢ် မ့ၢ်ဖးဒု မ့ၢ်ဖးပျးသုဒု သုဖး သုကနၣ်တကဲဘၣ်နာ်က့ဒီး တၢ်တခါလၢပှၤကညီဖိလၢအဲၣ်ဒိးမၤလိတၢ်ဂ့ၢ်န့ၣ် အအံၤန့ၣ် လၢအပူၤကွံာ်န့ၣ် ပှၤဒိးဝဲဒၣ် DAB န့ၣ် Democracy Alliance Burma န့ၣ် အဝဲက့ၤကွဲးဝဲတၢ်ဂ့ၢ်ဝဲန့ၣ် လၢအပူၤကွံာ်န့ၣ်ပၣ်မး ပှၤတၢ်ကွဲးတၢ်ဂ့ၢ်န့ၣ် အ Democracy Alliance Burma လၢအပူၤ ထဲအဝဲတဲဝဲဒၣ်အံၤ The Democratic Alliance of Burma and the NCU, the National Union Council of Burma မ့ၢ် NCUB, express suggest that the unitary ခီမီန့ၣ် ယတဲလၢအပူၤကွံာ်ဝံၤလံ တၢ်ကဲထီၣ်သးလၢပှၤမၤတၢ်ခဲခဲန့ၣ် လၢအပူၤကွံာ်န့ၣ် အဒိထီၣ်လၢ DAB မ့ၢ်ဂ့ၤ NUC မ့ၢ်ဂ့ၤန့ၣ် တခါဃီဒီး လၢပတဲလဲၣ်လၢ 95 န့ၣ် အဝဲန့ၣ်ဟဲက့ၤတခါဃီဒီး NUCC, NCGUB, NUG အမ့ၢ်ဒၣ်တဒူၣ်ဃီတထၢဃီပှၤ ideology တဒူၣ်ဃီန့ၣ်လီၤ. တၢ်ဆီတလဲဒိၣ်နီတမံၤဘၣ်. အဃိန့ၣ်ဒီး အကတၢၢ်န့ၣ် အိၣ်ဒၣ်မနုၤလဲၣ်န့ၣ် လၢယတၢ်ပဲာ်ထံနီၤဖးဘၣ်န့ၣ် အကတၢၢ်န့ၣ် ပှၤသ့ၣ်တဖၣ်အိၣ်ဒၣ်ကဘၣ်လဲၤထံၣ်လိာ်သးဒီးပယီၤသုးဒီး ကဘၣ်တဲသကိးက့ၤတၢ်ဒီး ဘၣ်သ့ၣ်သ့ၣ်ကကဲထီၣ်တၢ်ဃုထၢဒ်လီၢ်လီၢ်လၢအပူၤကွံာ်လီၤမး. Nothing တၢ်ဆီတလဲလၢအဂၤတအိၣ်ဘၣ်. အဃိန့ၣ် အဝဲကွဲးဝဲဒီဒူၣ်ညါမး အဝဲတဲပၠးန့ၣ် တမ့ၢ်ထဲယတဲတဂၤဘၣ်, ပှၤဂၤနၤတဲမးဝဲဒၣ်ဝဲန့ၣ်. So for under five category federal principle န့ၣ် federal democratization, reflection of အဝဲ democracy, identity, diversity, inclusive န့ၣ် အခီမီန့ၣ် အဝဲတဲအဝဲဒၣ် အဝဲကွဲးဒၣ်ဂ့ၢ်န့ၣ် ဘၣ်ဃးအဝဲနီၤဖးလီၤဝဲ federal န့ၣ် အိၣ်ဝဲဒၣ်ယဲၢ်ကလုာ်လၢတၢ်လီၤဆီလၢအဝဲကွဲးဝဲလၢကၠီၣ်လီၤဖဲန့ၣ်, ဘၣ်ဃးလၢကၠီသးလၢ share rule state မး အဝဲတဲပၠးဝဲတဆီဆီ separate power န့ၣ် which con which အဝဲတဲပၠးတဆီဆီဆီမး မ့ၢ်တဖးဒီး ပှၤလၢ အဲၣ်ဒိးသူၣ်ဆူၣ်သးဆူၣ်အီၤလၢကသူၣ်ထီၣ်ကီၢ်ပယီၤ federal မ့ၢ်ဂ့ၤဒီး ပှၤလၢအဲၣ်ဒိးသ့ၣ်ညါထီၣ်ဘၣ်ဃးလၢ ပှၤလၢအဂဲၤလိာ်တၢ်လၢကီၢ်ပယီၤ federal န့ၣ် ကီၢ်ပယီၤကကဲထီၣ် federal လီၤဆီဒၣ်တၢ်လၢ KNU န့ၣ် ကဲပှၤတဖုလၢတီခိၣ်ရိၣ်မဲလၢ ကီၢ်လီၤဝါကီးလၢ အဝဲ federal Burma activist မး တၢ်လၢ KNU န့ၣ်ဝဲန့ၣ် အဃိန့ၣ်ဒီး အဝဲန့ၣ်မ့ၢ်ပှၤတဒူၣ်လၢအတီခိၣ်ရိၣ်မဲအဃိန့ၣ်ဒီး အါတက့ၢ်လၢလံာ်တဖၣ်အံၤန့ၣ် အသူဝဲမး ဆိကမိၣ်ဒီး ပှၤတနီၤလၢဆီၣ်ထွဲဝဲဒၣ် KNU လၢဘၣ်ဃးလၢ federal မ့ၢ်ဂ့ၤန့ၣ် အဝဲန့ၣ် အလံာ်ဒိၣ်အံၤန့ၣ်ဖးတကမၣ်ဘၣ် မ့ၢ်ဝဲလဲၣ် တၢ်ဂ့ၢ်တၢ်ကျိၤဒ်န့ၣ် အဝဲပှၤပဲာ်ထံနီၤဖးဒိၣ်အံၤ ဖးဂ့ၤညါမး ဆူညါတဘ့ၣ်ဒီးလံာ်ဒီး ဆူညါတဘ့ၣ်ဒီးန့ၣ် ယကပျးလၢတဘ့ၣ်ဆိနၤ ယကပျးလၢဘၣ်ဃးလၢတဘ့ၣ်ဃီန့ၣ် ဘၣ်တၢ်ကွဲးအီၤလၢ asli မးနီၤ asli ဒီး ဘၣ်စလံဒီး အဝဲဒၣ် ပတဲမ့ၢ် အဝဲလံာ်ဝဲအံၤန့ၣ် တၢ်ကွဲးလၢကၠိလၢကီၢ်လီၤ ဘၣ်ကွဲးဘၣ်ဃးဒီး လၢကၠိလၢကီၢ်ဘၣ်ဃးဒီးကီၢ်ပယီၤအဂ့ၢ်လၢ summarize တခါခါ federation state building မ့ၢ်ဂ့ၤ state building nation မ့ၢ်ဂ့ၤမးနီၤ ကွဲးဝဲဒၣ် top and down အဝဲန့ၣ် သုကနၢ်ဟူဝဲဒၣ်တၢ်ကတိၤလၢ ဒ်သိးလၢပှၤ KNU ပှၤကတိၤတၢ်ပၢ သူတၢ်ကတိၤလၢ top and down အဝဲ down and up န့ၣ် အဝဲန့ၣ် တၢ်ကတိၤသ့ၣ်တဖၣ်န့ၣ် အါတက့ၢ်န့ၣ် အိၣ်ဝဲလၢလံာ်တဖၣ်အံၤအပူၤမးနီၤ အိၣ်ဝဲလၢလံာ်တဖၣ်အပူၤဒီး အသုသ့ၣ်သူဝဲဒၣ် အသုသ့ၣ်န့ၣ် ပတဲလဲၣ် အဝဲကွဲးပှၤကွဲးတဲကျၢၤဒၣ်ဒီဒူၣ်ဘၣ်ဃးလၢ KNU မ့ၢ်ဂ့ၤ အဝဲန့ၣ် SSPP ဘၣ်ဃးလၢ federal တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဖဲန့ၣ် ဒီဒူၣ်လီၤ မ့ၢ်တဲတၢ်ကတိၤလၢလၢန့ၣ် အဝဲဒၣ် အရ့ဒိၣ်လၢအအိၣ်န့ၣ် ယကပျးသုန့ၣ် အိၣ်တခါခါဖဲ အဝဲဒၣ် ကွဲးဘၣ်ဃးလၢ federal charter မ့ၢ်ဂ့ၤ ခီမီတၢ်လီၤတိၢ်လီၤဆီ ပှၤလၢအဲၣ်ဒိးဖးလံာ်မး ဖးလံာ်မ့ၢ်မုာ်န့ၣ် အဝဲ သုမ့ၢ်ဖးန့ၣ် သုကသ့ၣ်ညါဘၣ်ဃးလၢ federal တၢ်ဂ့ၢ်တၢ်ကျိၤန့ၣ် building state of nation, federalism, building state nation ခီမီပဲာ်ထံနီၤဖးဝဲဒၣ် တၢ်ဂ့ၢ်ကီလၢကီၢ်ပယီၤန့ၣ် တကလုာ်တကလုာ်လုၢ်ခွဲးဖးနီၤဖးဝဲဒၣ် ကတဲဝဲကဒါအံၤ like a peace federalism ခီမီ mean different things to different things to different stakeholder ခီမီ federal န့ၣ် တဂၤန့ၣ် အခီပညီတမံၤ တဂၤအခီပညီတမံၤ တဂၤအခီပညီတမံၤ technically federal refer to a mixed sovereign system of government and divided shared power authority between central federal union and provincial regional government မးနီၤ အဝဲန့ၣ် တဲဝဲဒၣ် မ့ၢ်တၢ်ဟ့ၣ်ခီဟ့ၣ်နီၤဝဲဒၣ်တၢ်စိမိၤတခါမး federal န့ၣ်လၢ ခီမီဒ်သိးလၢတၢ် ခီမီလီၢ်ခၢၣ်သးပဒိၣ်ပကိးလၢ လီၢ်ခၢၣ်သးပဒိၣ်န့ၣ် တဟံးတၢ်စိတၢ်ကမီၤခဲလၢာ်ဘၣ်မး အဃိန့ၣ် for many conflict community federal is value as enable ခီမီန့ၣ် အဝဲကွဲးဘၣ်ဃးလၢ ကီၢ်ပယီၤ federal ဂ့ၢ်ကျိၤ ဒီဒူၣ်လီၤဝဲ ဘၣ်ဃးလၢတၢ်ပဲာ်ထံနီၤဖးကီၢ်ပယီၤဂ့ၢ်ကျိၤ ဘၣ်ဃးလၢ federal န့ၣ်လီၤ. Ethnic actor cover federal in Burma cover politics, culture and the experience of Burma majority ယအဲၣ်ဒိးတဲဝဲဒၣ် ခီမီန့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢ federal န့ၣ် ကီၢ်ပယီၤ federal ဂ့ၢ်ကျိၤန့ၣ် ဘၣ်တၢ်ပှၤဘျၢလီၤကျိၣ်ဘျၢလီၤစ့ ဒီးပှၤ promote ထီၣ်ဝဲဒၣ် ပတဲမ့ၢ်ဒ်လဲၣ် တၢ်လၢကီၢ်ပယီၤ federal န့ၣ် အကဲထီၣ်လၢ မုၢ်ကျိၤဝဲၤကွာ်တခါလံမး လၢကီၢ်ပယီၤခဲခဲန့ၣ် တဲဝဲဒၣ်တၢ်လုၢ်အသးသမူအကျဲတခါလံမး အဝဲတဲဘၣ်ဃးလၢ Berlin Conference လၢပှၤ sign ဝဲဒၣ် အဝဲဒၣ်မး but not necessarily fully represent Shan, Chin, Kachin မး ခီမီန့ၣ် ပှၤလၢ sign ဝဲသ့ၣ်တဖၣ်သ့ၣ်န့ၣ် တဲဝဲတမ့ၢ်လၢပှၤလၢ အကဲဝဲခၢၣ်စးလီၤတံၢ်လီၤဆဲးဘၣ်နီၤ အဝဲန့ၣ်ကွဲးဝဲဒီဒူၣ်လီၤဖဲန့ၣ်မ့ၢ်ကွၢ်န့ၣ် ဒီးတၢ်တခါဒုန့ၣ် အဲၣ်ဒိးပျးသုလီၤဝဲန့ၣ် blueprint top down ခီမီ federal န့ၣ် ကဲသးလၢ တၢ်ဖီခိၣ်ဟဲလီၤဆူဖီလာ်သ့ဘၣ် ဒ်သိးလၢ တဲဝဲဒၣ်လၢကဘၣ်မ့ၢ်လၢတၢ်ဖီခိၣ်န့ၣ်ဟဲထီၣ်ဒီး အဝဲန့ၣ်တၢ်ကတိၤသ့ၣ်တဖၣ်န့ၣ် ပနၢ်ဟူဘၣ်မးနီၤ အဝဲဒၣ် လၢပှၤတဲဝဲဒၣ်အဝဲန့ၣ် ပှၤလၢဖးလံာ်ဆူၣ်သ့ၣ်တဖၣ်န့ၣ် လံာ်ဝဲအံၤန့ၣ် ဘၣ်ဃးလၢ federal ဂ့ၢ်ကျိၤန့ၣ် ဘၣ်ဃးလၢကီၢ်ပယီၤ federal ပှၤလၢအဂဲၤလိာ်ထီၣ်လၢ federal သ့ၣ်တဖၣ်န့ၣ် သုမ့ၢ်ဖးန့ၣ် အတၢ်ကတိၤလၢဟးထီၣ်ပှဲၤဖျၢၣ်လဲၣ်န့ၣ် အိၣ်ဖဲလံာ်ဘၣ်အံၤပူၤခဲလၢာ်လီၤ မ့ၢ်တဲသုတၢ်ကတိၤလၢလၢ်န့ၣ် ဘၣ်မနုၤလၢပှၤသ့ၣ်တဖၣ်န့ၣ် အါတက့ၢ် အလံာ်လၢအမၤဝဲသ့ၣ်တဖၣ်န့ၣ် တၢ် publish အီၤအိၣ်မး တၢ်ကြၢးလီၤအိၣ်မး အဃိန့ၣ် အဝဲတဲဘၣ်ဃးလၢအံၤ National Democratic Front န့ၣ် တၢ်ဘၣ်အံၤဖးယံာ်လၢ KNU တၢ်မၤလၢအပူၤကွံာ်န့ၣ်န့ၣ် တမ့ၢ်လၢ KNU ခဲတဒိၣ်ဘၣ် လူၢ်ညါလူၢ်ညါနာ်က့န့ၣ် National Democratic Front ဝဲဒၣ် ခီမီန့ၣ် Ethnic Insurgent Alliance established 1976 1976 ယကဖးန့ၢ်သုလၢကတၢၢ်ယဲဒၣ် ခီမီအဝဲအဲၣ်ဒိးတဲဝဲဒၣ် အဲၣ်ဒိးထိၣ်သတြီၤဝဲတၢ်လၢအပူၤကွံာ်ဒီး တၢ်လၢအမၤသးခဲခဲန့ၣ် တခးဃီမးတလီၤဆီဘၣ် အဝဲန့ၣ် the National Democratic Front, the National Democratic Front အဝဲဒၣ် an ethnic insurgent alliance established in 1976 at the Karen National Union headquarters at မၤနၢၤပျီ အဝဲန့ၣ် ခီမီ အဝဲဒၣ် NDF န့ၣ် ကဲသးလၢမၤနၢၤပျီန့ၣ် အဝဲန့ၣ် ဘၣ်ဃးလၢ federal တၢ်ကတိၤန့ၣ် ပဝဲပှၤကညီဖိန့ၣ် ဖိဒံဖိသၣ်လၢ ပှၤဖိသၣ်လၢမူဖျၢၣ်လၢ 1976 ဝံၤလီၢ်ခံသ့ၣ်တဖၣ်န့ၣ် KNU န့ၣ် ထီဘိန့ၣ် လဲၤတဲန့ၢ်သုသ့ၣ်လၢ Federal Burma, Federal Burma န့ၣ် အါတက့ၢ်န့ၣ် ပှၤဖိသၣ်သ့ၣ်တဖၣ်န့ၣ် ဖိသၣ်ဘၣ်ခဲန့ၣ် သးပှၢ်ထီၣ်လံမး မ့ၢ်လဲၣ်ပှၤလၢ 1976 န့ၣ် ခဲခဲန့ၣ် ပှၤမူဖျၢၣ် 176 န့ၣ် ခဲခဲန့ၣ် ပှၤသ့ၣ်တဖၣ်န့ၣ် အနံၣ်အိၣ်လၢ 40 ဘျဲၣ်လံမး အိၣ်လၢ 40 ဘျဲၣ်အဃိန့ၣ် ပှၤလၢအလဲၤအိၣ်နုာ်လီၤဘၣ်လၢ KNU တၢ်ပၢတၢ်ပြးန့ၣ် မ့ၢ်ထီၣ်ဘၣ် KNU ခီမီအဝဲဒၣ် အကၠိတခါခါန့ၣ် ပှၤသ့ၣ်တဖၣ်န့ၣ် ပှၤကတဲန့ၢ်အီၤလၢ federal ကီၢ်ပယီၤ federal လဲၤလဲၤလီၤမး အဝဲန့ၣ် ဟဲကွၢ်န့ၣ် In 1984, the NDF changed its position from principal secession မး ခီမီန့ၣ် NDF တုၤလၢ National Democratic Front ဟဲနုာ်လီၤလီၤန့ၣ် အဝဲဒၣ် secessionist မး ခီမီန့ၣ် ဟဲထီၣ်တဲဝဲဒၣ် ပှၤတနီၤနီၤသုကသ့ၣ်ညါလီၤ အဝဲဒၣ် ဖဲ 1976 ဖဲန့ၣ် ပှၤကညီတအိၣ်ဒီးကီၢ်သူလ့ၤပဒိၣ်ဒံးလီၤ. ဘၣ်ဆၣ်သနာ်က့န့ၣ် ပယီၤကၠိဖိမ့ၢ်ပှၤလၢပယီၤဂဲၤထံရူၢ်ကီၢ်သဲးဘၣ်န့ၣ် ဟဲတဲပှၤကညီ ဟ့ သုတဘၣ်မၤပဒိၣ်ပပှၢ်ဘၣ်, သုမ့ၢ်မၤပဒိၣ်ပပှၢ်န့ၣ် သုကကဲထီၣ်ဝဲ secession မး ခီမီ secessionism သုကဲပှၤလၢသုကမၤလီၤဖး အဝဲ ခီမီသုကသူၣ်ထီၣ်သုထံသုကီၢ်သ့ၣ်တဖၣ်န့ၣ် မၤတဂ့ၤဘၣ်. လၢခံလီၤဘၣ်ဃးလၢတၢ်ကီၢ်သူလ့ၤပဒိၣ်န့ၣ် တၢ်စးထီၣ်ထီဒါအီၤ ဒိၣ်ထီၣ်ဖဲန့ၣ်မး, ဒိၣ်ထီၣ်ဖဲ 1976 န့ၣ် အဝဲကွဲးဒၣ် In 1984, the NDF changed its position from principal secessionism မး အဝဲန့ၣ် လၢကမၤထံသဘျ့ကီၢ်သဘျ့အဂီၢ်န့ၣ် ခီမီ or demand to subject autonomy within a proportion federal union of Myanmar အဝဲန့ၣ် လၢ 1984 န့ၣ် 1984 န့ၣ် ဘၣ်ဃးလၢ ပယီၤမၤထံရူၢ်ကီၢ်သဲးဘၣ်န့ၣ် ဟဲလီၤနုာ်လီၤပှၤကညီကျါလီၤန့ၣ် ခီမီန့ၣ် အဝဲဆီတလဲပှၤကညီတၢ်မိၣ်န့ၢ်သးလီလၢ the advocacy of ultra independence ခီမီန့ၣ် အခီမီန့ၣ် ဘၣ်ဃးလၢတၢ်ထံသဘျ့ကီၢ်သဘျ့န့ၣ် တၢ်တဘၣ်ကတိၤအီၤလီၤဘၣ်, တၢ်ကဘၣ်ပဲာ်ဝဲအီၤလီၤ. To a demand of substantial autonomy within ခီမီန့ၣ် ကမၤဝဲဟီၣ်ကဝီၤနီၢ်ကစၢ်တၢ်ပၢလီၤသးတခါ လၢကအိၣ်ဝဲဒၣ်လၢ Federal Union of Burma မ့ၢ်နီၤ. အဝဲန့ၣ် တၢ်ဝဲန့ၣ် ဟဲတုၤဟဲပာ်စၢၤလၢ 1984 န့ၣ်လံအဃိန့ၣ်ဒီး this was important change in emphasis န့ၣ်ဝဲန့ၣ် in terms of exclusion of institution of chairman to the rank of the union အခီမီ မ့မ့ၢ်လၢန့ၣ်ဝဲဒီး ပယီၤသုးသ့ၣ်တဖၣ်န့ၣ် တဲဝဲထီဘိလီၤ ပှၤသ့ၣ်တဖၣ် ပဘၣ်ဒုးလီၤပှီၤ ပှၤသ့ၣ်တဖၣ် ကမၤကစၢ်ကီၢ်လီၤဆီယါန့ၣ် Now other nationalists are aiming at the democratic federal transformation union rather than total reputation of the state of Burma အဝဲန့ၣ် တၢ်ဂ့ၢ်သ့ၣ်တဖၣ်န့ၣ် အိၣ်ဖျါရှဲလီၤမး အခီမီန့ၣ် The NDF was a constituent member of the National Council of the Union of Burma မ့ၢ် NCUB အဝဲန့ၣ် ခီမီန့ၣ် ခဲခဲန့ၣ် တၢ်လၢဟဲကဲသးခဲခဲန့ၣ် ယအဲၣ်ဒိးတဲန့ၣ် တမ့ၢ်တၢ်လၢအသီဘၣ်. တၢ်လီၢ်လံၤမ့ၢ်ဒၣ် idea တၢ်ဆိကမိၣ်ဆိကမးတခါဃီလၢ 1984 န့ၣ်လီၤ. ခဲခဲန့ၣ် The peak body of the anti-military government opposition in 1990, including exile ခီမီန့ၣ် လၢခံလၢဟဲဒုးအိၣ်ထီၣ်ဝဲပဒိၣ်ပပှၢ် ကဖးထီတလၢအီၤဒ်ဒီး ကကွၢ်သုကနၣ်တကဲဘၣ်ဒီး This calculated federal constitution proposed by the United Nations အဝဲဒၣ် United Nations Federal Council မ့ၢ်နီၤ အဝဲဒုးအိၣ်ထီၣ်ဝဲ UNFC န့ၣ် သုကနၢ်ဟူဘၣ်လီၤ UNFC န့ၣ် အဝဲခီပကတိၤနီၤ အဃိန့ၣ် ထံရူၢ်ကီၢ်သဲးန့ၣ် အဝဲန့ၣ် ဒုးအိၣ်ထီၣ်ဝဲဒၣ် UNFC န့ၣ် UNFC န့ၣ် ကလုာ်ဒူၣ်ဘျုးဒူၣ်လီၤ ပာ်ဖှိၣ်လိာ်သးလၢကသူၣ်ထီၣ်ဝဲကီၢ်ပယီၤ federal န့ၣ် ဒီးလၢခံန့ၣ် ပမ့ၢ်တဲလၢကတိၤလၢန့ၣ် တၢ်တကဲထီၣ်ဘၣ်အဃိန့ၣ်ဒီး အဝဲက့ၤကွဲးထီၣ်ဝဲ UNFC ဖဲ UNFC နီၤ UNFC အဝဲ EAO alliance ဖဲန့ၣ်ခါ in 2016, more recently, National Ceasefire NCA and secondary EAO together and KIO, KNPP have developed a set of federal principles aiming primarily at a state level self-determination, member of the peace process team. အဝဲန့ၣ်ဖဲပှၤမၤ NCA ဆၢကတီၢ်န့ၣ် ဒုးအိၣ်ထီၣ်ဝဲတၢ်ကရၢကရိကရူၢ်သ့ၣ်တဖၣ်အမံၤ အိၣ်ဝဲတဘျုးခါလီၤ မ့ၢ်အိၣ်ဒီဒူၣ်လီၤ မ့မ့ၢ်ဖးန့ၣ် အဝဲန့ၣ် ဘၣ်ဃးလၢ federal တၢ်ဂ့ၢ် ဘၣ်ဃးလၢ federal တၢ်ဂ့ၢ်တၢ်ကျိၤန့ၣ် ပမ့ၢ်တဲတၢ်ကတိၤလၢန့ၣ် အတမ့ၢ်ဟဲပၢၢ်ထီၣ်ဖဲဘၣ် ဘၣ်တၢ်တၢ် push on လၢတကထိခွံကယၤ ပတိၢ်နီၣ်သကဲး တၢ်တခါအံၤန့ၣ် အဝဲန့ၣ် ပှၤကညီဖိကဘၣ်သ့ၣ်ညါ အခဲခဲန့ၣ် ခိၣ်နၢ်လၢအထီၣ်ခဲအံၤတဒူၣ်န့ၣ် မ့မ့ၢ်တဲတၢ်ကတိၤလၢလၢာ်န့ၣ် ဘၣ်သ့ၣ်သ့ၣ်ဒီးသးပာ်က့ၤမ့ၢ်လီၤဒီး ခီဖျိလၢ 1984 န့ၣ်ဒီးမး ပှၤတဲသုသ့ၣ်လၢ federal federal အဃိန့ၣ်ဒီး ခိၣ်နၢ်ခါတဒူၣ်န့ၣ် အသးန့ၣ်ပာ်လၢ federal န့ၣ်လၢတၢ်ဂ့ၢ်ဝဲန့ၣ်မး အဝဲန့ၣ် နမ့ၢ်ကွၢ်ဂၤန့ၣ်လၢ 1984 အံၤ ပျးန့ၢ်သုဖဲကဲ အဝဲန့ၣ်အိၣ်ဒီး လံာ်တအိၣ်ဒီဒူၣ်မး ယကဖးသုလၢ 1984 အံၤ NDF change from secession မးနီၤ အခီမီန့ၣ် ဖဲန့ၣ်အီၤန့ၣ် လၢကမၤဝဲထံသဘျ့ကီၢ်သဘျ့အဂီၢ်န့ၣ် ဆီတလဲဝဲဒၣ်လၢ federal မးနီၤ ဆီတလဲလၢ federal union မးမးဒ် within within propose အဝဲဒၣ် propose အဝဲန့ၣ် change အဃိန့ၣ် ဝဲပှၤကညီန့ၣ် ခဲကဲပှၤကညီတၢ်ပၢၢ်ဆၢန့ၣ် တအိၣ်လၢၤဘၣ်နီၢ်ကီၢ်န့ၣ် ကဲထီၣ်က့ၤလၢပယီၤတၢ်ပၢၢ်ဆၢလံ မ့ၢ်တဲဒၣ်ကတိၤလၢ အဝဲန့ၣ် ဖျါရှဲလီၤမး, မၤန့ၢ်သုလၢမိၢ်လိၣ်စဲးကီး ကွၢ်ဂ့ၤစဲးကီး, ကွၢ်စးလၢမိၢ်လိၣ်, စၢကွၢ်လၢမိၢ်လိၣ်ထံၣ်, အဝဲန့ၣ် အအံၤ တိၤန့ၢ်သုယါအံၤ အဝဲန့ၣ် အအံၤ sanction အဝဲန့ၣ် အဝဲ propose က့ၤဝဲဒၣ်လၢ Federal Union of Myanmar န့ၣ်, အဃိန့ၣ်ဒီး ပမ့ၢ်တဲတၢ်ကတိၤလၢ တၢ်ပၢၢ်ဆၢန့ၣ် အဝဲ ယိၤတဲဝဲ အကတၢၢ်လံမး ပှၤကညီတၢ်ပၢၢ်ဆၢန့ၣ် တအိၣ်လၢၤဘၣ် အိၣ်က့ၤပယီၤတၢ်ပၢၢ်ဆၢလီၤ. ပယီၤန့ၣ် အဲၣ်ဒိးဆီတလဲက့ၤထံကီၢ် အဃိန့ၣ်ဒီး နမ့ၢ်ကွၢ်န့ၣ် တၢ်ဂ့ၢ်တၢ်ကျိၤဒီဒူၣ်လီၤ သုမ့ၢ်ဖးလံာ်တခါအံၤန့ၣ် ဝဲတဲဝဲတၢ်ဂ့ၢ်တဘျုးခါညါ ကွဲးဝဲဒၣ်လၢဘၣ်ဃးလၢ ပယီၤတၢ်ဂ့ၢ်တၢ်ကျိၤတခါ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 မးနီၤ. အဝဲန့ၣ်မ့ၢ်ဒၣ်လံာ်တခါလၢယအဲၣ်ဒိးတဲဝဲ ဟ့ၣ်ခီဟ့ၣ်နီၤဝဲဒၣ် ဒီးပှၤလၢဖးလံာ်ဆူၣ်သ့ၣ်တဖၣ်မးနီၤ လံာ်တအိၣ်တဘျုးကဘျံးညါနၤ, အိၣ်ကဘျံးလၢ 44 ကဘျံးညါအဃိန့ၣ်ဒီး နမ့ၢ်ဖးခဲလၢာ်ဒုး နမၤတပ့ၢ်ဘၣ်နာ်က့ဒုးန့ၣ် တၢ်လၢယအဲၣ်ဒိးပျးသုလၢအရ့ဒိၣ်ရ့ဒိၣ်လၢသုကြၢးသ့ၣ်ညါ လၢပှၤလၢမ့ၢ်ဒၣ်သ့ၣ်ညါမးနီၤ ပှၤလၢကြၢးသ့ၣ်ညါဝဲန့ၣ် အဃိန့ၣ်ဒီး အဝဲအိၣ်ဒီဒူၣ်လီၤအံၤ နာ်က့ဒုးန့ၣ် ဆူညါတခါဒုးန့ၣ် ကပျးလီၢ်ခံကတၢၢ်တဘ့ၣ်လီၤ တၢ်တဘ့ၣ်ဂီၤဒုးန့ၣ် ပတဲမးလၢတၢ်တဘ့ၣ်ဂီၤဒုးန့ၣ် အဝဲအါလံ သုမ့ၢ်အဲၣ်ဒိးဖးသုကစၢ်ဃုဖးက့ၤ ဒီးလံာ်ဝဲန့ၣ် အခိၣ်တီန့ၣ် ကိးဝဲဒၣ်လၢ Peace Rep မး Peace and Conflict Resolution Evidence Platform နီၤ လံာ်ဝဲ အဝဲန့ၣ် နမ့ၢ်လဲၤလၢ Google ဒီး နမ့ၢ်အဲၣ်ဒိးဖးန့ၣ် နဘၣ်န့ၢ်လီၤမးနီၤ အဝဲန့ၣ် Interim Transition Series မးနီၤ ကွဲးဝဲဒၣ်တၢ်ဂီၤခါအံၤဒုး မ့ၢ်မတၤဒုး မတၤဒုးသုးဂီၤလၢ ပှၤကညီသုးဂီၤ ဘၣ်ဃးလၢ ကွဲးဒၣ်န့ၣ် Ashley South မးနီၤ အဝဲန့ၣ်ကပျးသုလၢလီၢ်ခံကတၢၢ်တဘ့ၣ်လီၤ. လီၢ်ခံကတၢၢ်တဘ့ၣ် လီၢ်ခံကတၢၢ်တဘ့ၣ်လၢပတဲ လီၢ်ခံကတၢၢ်တဘ့ၣ်န့ၣ် အဝဲန့ၣ် တၢ်တဘ့ၣ်န့ၣ် လံာ်တဘ့ၣ်န့ၣ် ဘၣ်တၢ်ကွဲးအီၤလၢ brand new သီသီလီၤတခါဒုး အဝဲန့ၣ် ကိးဝဲဒၣ်လၢ international idea မးနီၤ အဝဲန့ၣ် Institute for Democracy and Electoral Assistance မးနီၤ အဝဲန့ၣ် အဝဲဒၣ် အဝဲလံာ် ဟဲဝဲဒၣ်လၢလံာ်န့ၣ်မးနီၤ အဝဲန့ၣ် ကွဲးဝဲခိၣ်တီန့ၣ် Federal Democracy Charter, Analysis and Prospect တၢ်ပဲာ်ထံနီၤဖးဒီး တၢ်ပဲာ်ထံနီၤဖးဒီး တၢ်ကွၢ်ကၠိသ့ၣ်တဖၣ် တၢ်ကမၤသးသ့ၣ်တဖၣ်မးနီၤ အဝဲန့ၣ်လံာ်ဝဲန့ၣ်ဒုးကွဲးဘၣ်ဃးလၢသီသီလီၤ. အဝဲကွဲးဒၣ်ဖဲပယီၤသုး ဟံးတၢ်စိတၢ်ကမီၤ အဝဲ 2022 ဝံၤလီၢ်ခံလီၤ. နာ်က့န့ၣ် အဝဲကွဲးဘၣ်ဃးလၢ federal လၢကီၢ်ပယီၤအဂ့ၢ်လီၤ. ဒီးအဝဲကွဲးဘၣ်ဃးလၢကီၢ်ပယီၤ federal န့ၣ် တၢ်ကသူၣ်ထီၣ်ဒ်လဲၣ် တၢ်ကမၤဒ်လဲၣ် တဆီတဆီတဆီဒီးအဝဲန့ၣ် ပာ်ဝဲဒၣ်ဒီး NUG ပာ်ဝဲဒၣ် NUCC ပာ်ဝဲဒၣ် KNU ညီပာ်ဒီး ပှၤလၢကသူၣ်ထီၣ်ဝဲ federal န့ၣ် ပာ်လီၤဝဲအဂ့ၢ်ကျိၤတဆီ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 န့ၣ် အိၣ်ဖဲခဲလၢာ်လီၤမး. အဝဲန့ၣ် ပတဲလၢခဲလၢာ်ဃၣ်ဃၣ်မးနီၤ မ့ၢ်တလၢာ်ဘၣ်ဆၣ်န့ၣ် ခဲလၢာ်ဃၣ်ဃၣ်ပတဲလၢ အဝဲန့ၣ် တၢ်ဂ့ၢ်တၢ်ကျိၤဝဲန့ၣ်န့ၣ် ကွၢ်ဝဲကွဲးဝဲဒၣ်န့ၣ် ပှၤလၢအဲၣ်ဒိးသ့ၣ်ညါဝဲဒၣ် ပှၤလၢအဲၣ်ဒိးသ့ၣ်ညါဝဲဒၣ်လၢဒ်သိးလၢ KNU ဟးလူၤတဲဝဲဒၣ် federal န့ၣ် သုမ့ၢ်အဲၣ်ဒိးသ့ၣ်ညါ federal လၢဒ်လဲၣ်တကလုာ်လဲၣ်န့ၣ် အဝဲန့ၣ် အပိၢ်စၢ်မၤယါလဲၣ်န့ၣ် ဟဲဖးလံာ်တဘ့ၣ်တကမၣ်ဘၣ်. လံာ်တဘ့ၣ်န့ၣ် အိၣ်ဒၣ် ပတဲလဲၣ် အမျးကယၤ ဆိကမိၣ်အမျးကယၤ 70 န့ၣ် အိၣ်လၢ KNU အတၢ်နဲၣ်ကျဲပူၤ KNU အတၢ်မၤကျဲပူၤခဲလၢာ်လီၤမး အဝဲဒၣ်လံာ်တဘ့ၣ်. မ့ၢ်ဃိလဲၣ် လံာ်တဘ့ၣ်အီၤဒုးန့ၣ် အဝဲကဲဝဲ NUCC အတက့ၢ်ဘၣ်ထွဲဒီး NUCC ဒီး NUG မး. မ့ၢ်ဃိလဲၣ် တၢ်လၢ KNU အီၤဒုးန့ၣ် အဝဲမၤသကိးဒီး NUC NUG လီၤအဃိန့ၣ် အဝဲန့ၣ်မ့ၢ်ဖး ကဖးန့ၢ်သုတၢ်ကတိၤလၢဖုၣ်ဖုၣ်န့ၣ် အိၣ်မး အထီညါန့ၣ် လၢပှၤ revise ဝဲဒၣ် revise chapter in more elaborate in than this earlier version in term of ခီမီလံာ်လၢတၢ်ကွဲးလၢတၢ်က့ၤဘီကဒါက့ၤမ့ၢ်ဂ့ၤ ကွဲးဝဲဒၣ်မး. ဒီးဒီဒူၣ်ညါဖးတဖးတကဲဘၣ် အဝဲန့ၣ်မ့ၢ်ဖးဒီး သုကနၣ်တကဲဘၣ် လံာ်ဝဲအိၣ်ဝဲဒၣ် 26 ကဘျံးညါအဃိန့ၣ် ဖးအါညါမး. The federal democracy charter concentrate power in largest နာ်က့န့ၣ် တၢ်လၢယအဲၣ်ဒိးတဲတခါအီၤဒ်န့ၣ် ယတၢ်လၢယအဲၣ်ဒိးပျးက့ၤသုတခါန့ၣ် လံာ်တဘ့ၣ်န့ၣ် အကဲဝဲလံာ်တဘ့ၣ်လၢ KNU မၤပိာ်ထွဲဝဲဒၣ် KNU လီၤကီဝဲဒၣ် federal န့ၣ် အဝဲသ့ၣ်သ့ၣ်န့ၣ် ဟးကၠီၣ်ဝဲဒၣ် ဟးသိၣ်လိဝဲဒၣ်လၢသူၣ်ဘီၣ်သးစၢ်အကျါမ့ၢ်ဂ့ၤ, ဟးသိၣ်လိဝဲဒၣ်လၢဒူဖိတဝီဖိအကျါမ့ၢ်ဂ့ၤ, ဒီးဟးလူၤတဲဝဲဒၣ်မ့ၢ်ဂ့ၤမးနီၤ. အဝဲန့ၣ် လံာ်တဘ့ၣ်န့ၣ် အပာ်လီၤ အမျးကယၤ 70 န့ၣ် ပာ်ခဲလၢာ်လီၤ တၢ်ဂ့ၢ်တၢ်ကျိၤလၢ KNU ဟးကၠီၣ်ဝဲသ့ၣ်တဖၣ်န့ၣ်မး. တမ့ၢ်လၢယအဲၣ်ဒိးတဲဆါ KNU ဘၣ်, ခီမီယအဲၣ်ဒိးပျးအသးလၢလံာ်လၢလဲၢ်ယါမးနီၤ. ခီမီလံာ်လဲၢ်အီၤန့ၣ် အဃိန့ၣ်လီၤ ယကပျးက့ၤသုလီၢ်ခံကတၢၢ်လၢ အဝဲန့ၣ် အ roadmap လၢအကပာ်လီၤဝဲဒၣ်န့ၣ်, ဒီးအ roadmap ဝဲန့ၣ် ယနၢ်ပၢၢ်လၢအတမ့ၢ်တၢ်တခါလၢ အတမ့ၢ်တၢ်တခါလၢအလီၤတိၢ်လီၤဆီဘၣ်ဒီး မ့ၢ်တၢ်တခါလၢ KNU မၤပိာ်ထွဲဝဲဒၣ်. ခီမီတၢတပတီၢ်န့ၣ် လၢတၢတပတီၢ်န့ၣ် ခီမီန့ၣ် ကကရၢကရိဝဲဒၣ် CDM ဝဲ CDM သ့ၣ်တဖၣ်န့ၣ် ဒီးလၢကမၤလီၤမၢ်ကွံာ်ဝဲဒၣ် အဝဲပယီၤသုးမး ခီမီန့ၣ် က reject ဝဲပယီၤသုး မ့ၢ်စံးန့ၣ် federal democracy can be ခီမီန့ၣ် ပယီၤသုးမ့ၢ်လီၤမၢ်ဝဲလီၤန့ၣ် အဝဲဒၣ် democracy န့ၣ် အဝဲ federal democracy union န့ၣ် ကပၢထီၣ်လၢပယီၤကီၢ်မးနီၤ. အခီမီခံထံၣ်တထံၣ်န့ၣ် to cooperate အခီမီပာ်လီၤဝဲအတၢ်တီၢ်အတၢ်မၤကျဲသ့ၣ်တဖၣ်မးနီၤ. အဝဲတၢ်လဲၤကျဲမ့ၢ်နီၤ, တၢ်လဲၤကျဲန့ၣ် အိၣ်ဝဲဒၣ်ပတဲမ့ၢ်လၢဃီသွါန့ၣ် အိၣ်ဝဲဒၣ်12 သွါ, 12 သွါလၢဘၣ်လဲၤဝဲဒၣ်န့ၣ် တသွါ, ခံသွါသွါန့ၣ် to cooperate with the agency through sector combination represent parliament ခီမီကမၤသကိးဒီးကီၢ်ပယီၤ အဝဲဒၣ်ဘျီၣ်ဒိၣ်ပှၤသ့ၣ်တဖၣ်န့ၣ် အဝဲဒၣ် ခီသွါသၢသၢသွါန့ၣ် to develop platform and launch party admin ခီသွါသွါန့ၣ် ခီမီန့ၣ် ကဒုးအိၣ်ထီၣ်ဝဲဒၣ် ခီမီန့ၣ် အဝဲ party မ့ၢ်ဂ့ၤ ခီမီကလုာ်လၢ အဖီၣ်တၢ်စုကဝဲၤသ့ၣ်တဖၣ်န့ၣ် ခီမီန့ၣ် ကလုာ်လၢအပၢၢ်ဆၢတၢ်သ့ၣ်တဖၣ်အဃိန့ၣ် တၢ်ကတိၤန့ၣ်ဆီတလဲက့ၤဝဲလံဒီး နီၢ်ကီၢ်န့ၣ် ပှၤ တၢ်လၢ ethnic ပှၤလၢအပၢၢ်ဆၢတၢ်ခဲခဲအံၤန့ၣ် အါတက့ၢ်လၢကဲဝဲ ပာ်လီၤသးလၢ revolution, revolutionary မး ပှၤပၢၢ်ဆၢတၢ်နီၤ, အဝဲဒၣ်ပှၤတကိးသးလၢပှၤတြီဆၢတၢ် ဘၣ်ဆၣ်သနာ်က့န့ၣ် စးဖဲ2021 ဝံၤလီၢ်ခံန့ၣ် တၢ်ကတိၤ revolution န့ၣ် အတသူဝဲလၢၤဘၣ်, သူက့ၤဝဲလၢ resistance မးနီၤ, ခီမီတြီဆၢလီၤ, ခီမီန့ၣ် ကလုာ်တၢ်တြီဆၢတၢ်ကရၢကရိမး ကိးဝဲယါန့ၣ် civil society ဒီးတၢ်ကရၢကရိလၢအဂၤသ့ၣ်တဖၣ်မး, လွံၢ်ဃီသွါ လွံၢ်သွါတသွါလၢကဘၣ်လဲၤဝဲန့ၣ် ကဘၣ်ကွဲးဝဲဒၣ် federal democracy charter လၢကမၤလၢကသူၣ်ထီၣ်ကီၢ်ပယီၤအဂီၢ်န့ၣ် ကဘၣ်ကွဲးဝဲဒၣ် federal တၢ်မၤကျဲန့ၣ် ကဘၣ်မၤကတဆါဆါ ခီမီတၢ်ဟ့ၣ်ခီဟ့ၣ်နီၤလိာ်သးတၢ်စိတၢ်ကမီၤတခါခါမးနီၤ, အဝဲန့ၣ် ဃီသွါယဲၢ်ပတီၢ်န့ၣ် to form the interim unity government အဝဲန့ၣ် ပမ့ၢ်ပတဲတၢ်ကတိၤလၢလၢာ်န့ၣ် ဃီသွါယဲၢ်သွါန့ၣ် မၤဝဲတုၤလၢဃီသွါယဲၢ်သွါလၢာ်လံမး, ခီမီန့ၣ် ခဲခဲန့ၣ် ဘၣ်ဃးလၢ federal democracy charter န့ၣ် အကွဲးဝဲဒၣ်ဝံၤလံ, ဃီသွါယဲၢ်သွါ လၢယဲၢ်သွါတသွါန့ၣ် အဒုးအိၣ်ထီၣ်ဝဲဒၣ် အဝဲ unity ခီမီ international unity government န့ၣ် ဒုးအိၣ်ထီၣ်ဝဲမၤဝံၤလံမး, အဝဲ KNU အတၢ်မၤလၢ တမ့ၢ်လၢ KNU တဒူၣ်မး ပှၤလၢကသူၣ်ထီၣ် federal လၢပယီၤကီၢ်သ့ၣ်တဖၣ်န့ၣ် to call people assembly and participate of focus on common goal အခီမီန့ၣ် ဒ်တခါဝဲကဘၣ်ကိးဖှိၣ်ဝဲပှၤခဲလၢာ်ဒ်သိး အတၢ်ထံၣ် အတၢ်တီၢ်ပာ်ကလီ ပလီၢ်သးလၢကသူၣ်ထီၣ်ဝဲကီၢ်ပယီၤတဘ့ၣ်န့ၣ် လၢ federal အဂီၢ်မးနီၤ အဝဲတၢ်ခါဆိကမိၣ်ဘၣ်သ့ၣ်မၤလၢ online န့ၣ် ကဝံၤလံမးနီၤ ခါခါန့ၣ် to develop strategy to end dictatorship ခီမီန့ၣ် ကသူၣ်ထီၣ်ဝဲတၢ်ဖံးတၢ်မၤကျဲသ့ၣ်တဖၣ်လၢ ကမၤကတၢၢ်ဝဲဒၣ် မီၤစိရိၤသ့ၣ်တဖၣ်ဒီး ခီမီန့ၣ် to abrogate to the constitution to ခီမီန့ၣ် ပတဲတၢ်ကတိၤလၢာ်န့ၣ် ကထိးသံဝဲဒၣ် ကမၤလီၤမၢ်ဝဲဒၣ် 2008 တၢ်ဘျၢ ဒီးဝဲ 2008 ထံကီၢ်တၢ်ဘျၢသစးခိၣ်သ့ၣ်လီၤန့ၣ် ကဒုးအိၣ်ထီၣ်က့ၤဝဲဒၣ်လၢ ခီမီ Federal Democratic Union မး ကသူၣ်ထီၣ်ဝဲဒၣ်လၢ ကွဲးလီၤသးခီမီန့ၣ် ဆူညါတခါအီၤဒ်န့ၣ် ကဝဲဒၣ် to draft a transition constitution ခီမီန့ၣ် ပဒိၣ်ခီမီအဒၢးဒီးတဲဝဲဒၣ်လၢ ပယီၤသုးန့ၣ်မ့ၢ်လီၤပှီၢ်လံ ပယီၤသုးမ့ၢ်လီၤလံဘျီန့ၣ် အကကွဲးဝဲဒၣ် constitution လၢအသီတခါမးနီၤ အဝဲန့ၣ် ဘျီန့ၣ် to form a transition government အဝဲဒၣ်ခီမီန့ၣ် ဝံၤလီၢ်ခံလီၤန့ၣ် ကသူၣ်ကဒုးအိၣ်ထီၣ်ဝဲဒၣ် ပဒိၣ်တဖုလၢကလဲၤဝဲဒၣ်ဆူမဲာ်ညါ ခီမီကစဲးလဲၤတၢ်အဂီၢ်မးနီၤ အဝဲန့ၣ် ဝံၤဘျီန့ၣ် to draft and endorse a federal democratic constitution by convening a constitution assembly ခီမီန့ၣ် လၢခံလီၤကကွဲးဝဲဒၣ် constitution အဝဲဒၣ်ဘၣ်ဃးလၢ federal constitution ဝဲန့ၣ် လီၤတံၢ်လီၤဆဲးဝံၤလီၤဒီး ကကိးဝဲတၢ်အိၣ်ဖှိၣ်ဒ်သိးပှၤကတူၢ်လိာ်တၢ်မး 11 ခီန့ၣ် to ratify the federal democratic constitution endorsed by holding referendum and holding election လၢခံကတၢၢ်န့ၣ် ခီမီန့ၣ် federal constitution လၢသူၣ်ထီၣ်ဝံၤလံလီၤန့ၣ် အခီမီန့ၣ် ကအိၣ်ဒီးတၢ်အိၣ်ဖှိၣ်လီၤန့ၣ် ကမၤတၢ်ဃုထၢသ့ၣ်တဖၣ်လၢပှၤကဘၣ်တူၢ်လိာ်ဒ်သိး referendum ခီမီပှၤတူၢ်လိာ်တတူၢ်လိာ်အံၤမး လၢ 12 ခီန့ၣ် to form a legislative executive jurisdiction ခီမီန့ၣ် လၢ 12 ခီန့ၣ် ခီမီတုၤလၢ သူၣ်ထီၣ်ဝဲအထံရူၢ်ကီၢ်သဲး ခီမီန့ၣ် တၢ်ဘျၢသဲစးခိၣ်သ့ၣ်မ့ၢ်လီၤန့ၣ် ကဒုးအိၣ်ထီၣ်ဝဲဒီး ခီမီန့ၣ် ဒ်သိးလၢပဒိၣ်မး ပဒိၣ်န့ၣ် အိၣ်ဝဲဒၣ်သၢခါန့ၣ် ဒ်သိးလၢ ပတဲလဲၣ်ကီၢ်ခိၣ်တခါ လၢတၢ်တီတၢ်တြၢ်တခါဒီးလၢ ပှၤကွဲးတၢ်သိၣ်တၢ်သီန့ၣ်တခါ နီၢ်ကီၢ်ပမ့ၢ်တဲတၢ်ပတိၤလၢ ညီညီဃီဒ်န့ၣ် တၢ်လၢထံကီၢ်တဘ့ၣ်န့ၣ် ကဘၣ်အိၣ်ဝဲဒၣ်ပဒိၣ်တဒူၣ် ပပှၢ်တဒူၣ်ဒီး ပတဲလဲၣ်စံၣ်ညီၣ်ကွီၢ်တဒူၣ်မးနီၤ တၢ်တီတၢ်တြၢ် အဝဲန့ၣ် တၢ်လၢ legislative န့ၣ် အလဲၤလၢပပှၢ်လီၤမး မ့မ့ၢ်လၢ executive န့ၣ် လဲၤလၢပဒိၣ်မးနီၤ မ့မ့ၢ်လၢ judiciary လဲၤဝဲလၢတၢ်တီတၢ်တြၢ်သ့ၣ်တဖၣ်မး ခီမီကသူၣ်ထီၣ်ဝဲဒၣ်ထံကီၢ်ပဒိၣ်အက့ၢ်အဂီၤ ဒီးကစးထီၣ်မၤဝဲဒၣ် ကစးလူၤပိာ်ထွဲဝဲဒၣ် federal ဒီးမး နာ်က့န့ၣ် တမံၤတမံၤဂ့ၤန့ၣ် တၢ်သ့ၣ်တဖၣ်အံၤန့ၣ် တၢ်တီသ့ၣ်တဖၣ်န့ၣ် ကဘၣ်မ့ၢ်လၢပယီၤသုးကဘၣ်လီၤပှီၢ် ပယီၤသုးကဘၣ်ဟ့ၣ်ဃာ်မးနီၤ မ့ၢ်တလီၤပှီၢ်န့ၣ် ကဘၣ်ဟ့ၣ်ဃာ် ပယီၤသုးမ့ၢ်တလီၤပှီၢ် ပယီၤသုးမ့ၢ်ဟ့ၣ်ဃာ်ဝဲန့ၣ် တၢ်မၤဝဲန့ၣ် လ့ၤတက့ၤကဲထီၣ်သးတသ့ဘၣ် အဝဲန့ၣ် ဘၣ်ဃးလၢ federal မး အဃိန့ၣ်ဒီး ယကပျးက့ၤသုလၢ ဘၣ်ဃးလၢဆှၢလီၤဝဲဒၣ်လၢ အဝဲဒၣ်အိၣ်ဒီဒူၣ်မးနီၤ အဝဲန့ၣ်ဆူညါတခါဒီး ကွဲးသုလၢလီၢ်ခံကတၢၢ်န့ၣ် အဝဲဒၣ်အလံာ်ဝဲဖးအါညါမး မ့မ့ၢ်ဖးဒ်မၤတကဲဘၣ်န့ၣ်အဃိန့ၣ်ဒီး ယကပျးက့ၤသုလၢတၢ်ဂီၤလၢ အပာ်လီၤဝဲဒၣ် structure အိၣ်မး တၢ် structure စံးန့ၣ် အက့ၢ်အဂီၤမးနီၤ ခီမီကသူၣ်ထီၣ်ဝဲ federal ကီၢ်ပယီၤ federal န့ၣ် အိၣ်ဒၣ်က့ၢ်ဂီၤမး တၢ်ဂ့ၢ်တၢ်ကျိၤဝဲမ့ၢ်တဘၣ် 100% ဘၣ်နာ်က့န့ၣ် 70% န့ၣ်ဘၣ်လီၤမး အဒီးပှၤလၢအကွဲးတၢ်သ့ၣ်တဖၣ်အံၤန့ၣ် ပှၤလၢပာ်ဂုၤပာ်ဂီၤဝဲလၢတၢ်သ့ၣ်တဖၣ်အံၤန့ၣ် အခီမီန့ၣ် ပာ်လီၤဝဲဒၣ်ယသးလၢ အဝဲဒၣ် NUG အက့ၢ်အဂီၤမးဖဲန့ၣ် မ့ၢ်ဒၣ်ကဲကီၢ်ခိၣ်လၢ president မ့ၢ် လဲၤဝဲတဆီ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 မး, ခဲခဲအံၤန့ၣ် တမံၤတမံၤဂ့ၤန့ၣ် ပယီၤအဝဲ NUG အကီၢ်ခိၣ်န့ၣ် အိၣ်ဒၣ်အဝဲဒၣ်အူဝ့မံၤလီၤ, ဒီး state councillor န့ၣ် အိၣ်ဒၣ်ဒီးအောင်ဆန်းစုကြည်ဒ်လီၤမး, အဆီတလဲဝဲဘၣ်, ခီမီန့ၣ် ပာ်လီၤဝဲတခါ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 မး, ပာ်လီၤဝဲတခါတခါဖဲဖးအံၤတဖးန့ၣ်သုလၢၤဘၣ်တၢ်ဒိၣ်အံၤ, ဘၣ်ဃးလၢ NUG အပဒိၣ်ပပှၢ်မးအဃိန့ၣ် တမံၤတမံၤဂ့ၤန့ၣ် NUG န့ၣ် အကီၢ်ခိၣ်န့ၣ် အိၣ်ဒၣ်လၢဆိပူၤ, ဒီး state councillor ထံကီၢ်ပှၤကူၣ်လိာ်တၢ်န့ၣ် အိၣ်ဒၣ်လၢဆိပူၤလီၤ, အဃိန့ၣ်ဒီး ပှၤခံဂၤမ့ၢ်ဟးထီၣ်လီၤဒုးတဲတဘၣ်မး ဘၣ်သ့ၣ်ကမၤန့ၣ် ဒီး တၢ်ပာ်ဃုာ်ပာ်ဂီၢ်လၢ NUG ကျါအံၤ အဖဲဖဲန့ၣ် ပာ်ဝဲဒၣ်ပှၤပာ်တဘျုးဂၤလီၤ သုမ့ၢ်ဖးကွၢ်န့ၣ်, ဒီးဖဲဖဲန့ၣ် တၢ်လၢအဲၣ်ဒိးပၠးသုခါန့ၣ် structure လၢပှၤကသူၣ်ထီၣ်ဝဲကီၢ်ပယီၤ federal န့ၣ် အဝဲန့ၣ်ပၠးဝဲဒၣ် structure အံၤကသုးန့ၢ်သုလဲၣ်, အဝဲအံၤန့ၣ် ကဝဲဒၣ် NUG န့ၣ် အိၣ်ဝဲဒၣ်ဖီခိၣ်န့ၣ် NUG န့ၣ် လဲၤဝဲဒၣ်လၢအမၤသကိးဝဲဒၣ်ဒီး Union Parliament ခီမီလၢ NUG ကျါန့ၣ် အဝဲဒၣ် ခီမီန့ၣ် ဘျီၣ်ဒိၣ် အခီမီ ကီၢ်စၢဖှိၣ်အဝဲဘျီၣ်ဒိၣ်ပှၤန့ၣ်ပာ်, ခီမီန့ၣ် ဘၣ်ဒီးပာ်ဝဲလီၤန့ၣ် ခံဘျီတခီန့ၣ် political party ဒ်အဝဲထံရူၢ်ကီၢ်သဲးအ party ဘၣ်န့ၣ် ပာ်ဝဲလၢ CSO CDM အဝဲန့ၣ် စထန့ၣ် ပာ်မးနီၤ ဘျီန့ၣ် အဝဲန့ၣ် လၢတခါန့ၣ် ပဘၣ်သ့ၣ်ညါလၢ ပှၤပၢၢ်ဆၢထီၣ်ခဲလၢာ်န့ၣ် ဒုးကဲထီၣ်ဝဲလၢ ethnic resistance organization လီၤဝဲန့ၣ်, အခီမီန့ၣ် ယကပၠးန့ၢ်သုဖဲ ယကတိၤနီၣ်န့ၢ်သုကဲး အဝဲန့ၣ် ဘၣ်သ့ၣ်ညါလၢတၢ်တကိးလၢ revolutionary ဘၣ်, တၢ်တကိးလၢပှၤပၢၢ်ဆၢတၢ်လီၤ, ပှၤကိးဝဲလၢပှၤတြီဆၢတၢ်ဖဲဖဲန့ၣ် သုထံၣ်အံၤ, ခီမီလၢကတၢၢ်န့ၣ် အတၢ်တီအိၣ်ဒၣ်လၢကသူၣ်ထီၣ်ဝဲ federal unit ဖဲန့ၣ် ဝဲ consultative မ့ၢ် consultative council ဖဲန့ၣ် အဃိန့ၣ် တၢ်ကတိၤ federal unit န့ၣ် ပမ့ၢ်ကွၢ်လၢ1995 1984န့ၣ် တၢ်ကတိၤ federal unit န့ၣ် တအိၣ်ဘၣ်. ဘၣ်ဆၣ်သနာ်ဖဲဖဲပယီၤသုးဟံးတၢ်စိတၢ်ကမီၤတဝီညါအံၤန့ၣ် ပှၤသ့ၣ်တဖၣ်အံၤန့ၣ် အဝဲမၤအါထီၣ်ကဒါဝဲဒီး federal unit တခါဒီး လၢအပူၤကွံာ်န့ၣ်အိၣ်ဒၣ် federal union, federal Burma Union န့ၣ် federal union of Burma န့ၣ် ဘၣ်ဆၣ်သနာ်က့ခဲခဲန့ၣ် ဒုးအါထီၣ်လၢ federal unit တခါဒီး လၢအပူၤကွံာ်န့ၣ်တအိၣ်ဘၣ်အဃိန့ၣ် သုကနၢ်ဟူလၢ ဒ်သိးလၢ KNU ပှၤကတိၤတၢ်ပၢန့ၣ် အဝဲစီၤတီနံန့ၣ် အဝဲတဲဝဲဒၣ် federal unit, federal unit န့ၣ် အဝဲန့ၣ် ဟဲဟံးန့ၢ်ဝဲဖဲလီၤ. ပတဲတၢ်ကတိၤလၢလၢာ်န့ၣ် ခီမီလၢပှၤဒိၣ်န့ၣ်ဒီးမၤသကိးတၢ်ဖဲလီၤမးအဃိန့ၣ် အဝဲအတၢ်ဆိကမိၣ်ဆိကမးန့ၣ် အိၣ်ဒၣ်ဖဲဖဲလီၤမး. အဃိန့ၣ်ဒီးဆူညါတခါဒီး အဝဲဒၣ် အဃိန့ၣ် တဘျီခီန့ၣ် ပဟးနၢ်ဟူတၢ်ကတိၤန့ၣ် တၢ်ကတိၤဖျၢၣ်မ့ၢ်ပှၤတဂၤလဲၤဟံးန့ၢ်ဝဲဖဲလဲၣ်န့ၣ် အဝဲန့ၣ် ခီမီန့ၣ် တဘျီန့ၣ် ကဘၣ်ကွဲးဝဲ federal democracy charter ဒၣ် ကွဲးဝဲဝံၤလံ federal democracy charter န့ၣ် အဝဲန့ၣ် တၢ်တခါန့ၣ် အကဲဝဲ federal democracy charter ယဲလီၤဒ်သိး ခီမီန့ၣ် ဝံၤလၢလီၢ်ခံလီၤန့ၣ် တၢ်အိၣ်ခီမီန့ၣ် ဒုးဝဲပယီၤသုးမ့ၢ်လီၤပှီၢ်ဝံၤလီၤန့ၣ် အကဘၣ်ကွဲးက့ၤဝဲဒၣ် federal democracy charter န့ၣ် ပှၤကဘၣ် approve အီၤ ပှၤကဘၣ်တူၢ်လိာ်လၢဘျီၣ်ဒိၣ်ပူၤ ကၠၢ်ကၠၢ်နးနးမးလီၤ. အဃိန့ၣ်ဒီး လဲၤဆူညါတခါဒီး လဲၤဆူညါတခါဒီး ဘၣ်ဃးလၢ NUCC, NUCC တၢ်မၤသကိး, NUCC တၢ်မၤသကိးန့ၣ် မ့ၢ်ကွၢ်လၢန့ၣ် အိၣ်ဝဲဒၣ်ဒီး interim အဝဲ executive national unity government ခီမီလၢ ပဒိၣ်ပတြီၤ ပဒိၣ်ကဒုကယီၢ်ဝဲမ့ၢ်န့ၣ် အိၣ်ဝဲဒၣ် state councillor, two president, two vice president ဒီး president မ့ၢ်နီၤ အဝဲန့ၣ် ပှၤသ့ၣ်တဖၣ်န့ၣ် ဟံးဒံးတၢ်စိတၢ်ကမီၤလီၤ NUG ကျါန့ၣ် ခီမီန့ၣ် ခဲန့ၣ် အကီၢ်ခိၣ်န့ၣ် မ့ၢ်ဒၣ်ဒံးဝ့ၢ်မ့ၢ်လီၤမ့ၢ်နီၤ အဃိန့ၣ်ဒီး အဝဲန့ၣ် အတၢ်မၤသကိးဖီခိၣ်လၢ cabinet န့ၣ်အိၣ် ဒီးမ့ၢ်ကွၢ်ဂ့ၤဂ့ၤန့ၣ် လၢတၢ် people assembly ခီမီကမျၢၢ်သ့ၣ်တဖၣ်တၢ်အိၣ်ဖှိၣ်ဖးဒိၣ်မ့ၢ်ဂ့ၤ ဒ်သိးလၢ အဝဲ National Unity Council, Council ကိးဝဲဒၣ်လၢ NUCC မ့ၢ်ဂ့ၤ အဝဲန့ၣ် ပာ်ဃုာ်ပာ်ဂီၢ်လၢတၢ်မၤသကိးဖဲဖဲအံၤလီၤ. ဒီး interim register အဝဲန့ၣ် Federal Union Parliament upper house lower house အဝဲဆှၢလီၤပျး အခီမီန့ၣ် structure ဝဲန့ၣ် လဲၤဝဲဒၣ်ဒီးတဲဝဲဒၣ်လၢ ပှၤဒုးဝဲဒၣ်ပယီၤသုးဝဲမ့ၢ်လီၤဘှီမ့ၢ်ဂ့ၤ ပယီၤသုးမ့ၢ်ဃၣ်န့ၣ် အဝဲကလဲၤဝဲ structure န့ၣ် တၢ်ပၢတၢ်ပြးန့ၣ် အကလဲၤဝဲယါမး ခီမီ ကီၢ်ပယီၤတဘ့ၣ်န့ၣ် ကဆီတလဲဝဲပိၢ်စၢ် လၢအဖီလာ်န့ၣ် ဖဲန့ၣ် ကအိၣ်ဝဲဒၣ်ဒီး federal unit ဖဲဖဲန့ၣ် federal unit ကအိၣ်ဖဲလဲၣ် state federal unit ကအိၣ် ဖဲဖဲန့ၣ် အဝဲန့ၣ်လၢ state federal unit parliament အခီမီန့ၣ် လၢကီၢ်စဲၣ်မ့ၢ်ဂ့ၤ လၢကီၢ်စဲၣ်မ့ၢ်လၢကရူၢ်ပူၤန့ၣ် အကအိၣ်ဝဲဒၣ်ဒီး state အနီၢ်ကီၢ်န့ၣ် အနီၢ်ကီၢ်န့ၣ် မ့မ့ၢ်ယသးလၢအမဲရကၤဒီး အဝဲဒၣ်အိၣ်ဒၣ်လၢ state parliament လီၤမး state parliament, state parliament လီၤမး နာ်က့ခဲခဲအံၤဒီး အဝဲလဲၤပှဲၤထီၣ်ဝဲလၢ federal unit parliament ဂၤဒီး မတၤတဂၤလဲၤဟ့ၣ်ကူၣ်ဟ့ၣ်ဖးဒီး ယတဲတဘၣ်ဘၣ် တၢ်တခါဒီးအတအိၣ်နါစိၤဘၣ်မး ယဆိကမိၣ် federal ဟီၣ်ခိၣ်ချၢဒီဘ့ၣ်န့ၣ် ထံကီၢ်လၢအပၢ ထံကီၢ်လၢအသူဝဲဒၣ် federal န့ၣ် အိၣ်ဝဲဒၣ်25ဘ့ၣ်န့ၣ် အအိၣ်ဒီး federal unit parliament ယၤ ယတအိၣ်နီတဘ့ၣ်ဘၣ် မ့ၢ်တနာ်ယၤဘၣ် သုဖးကွၢ်လၢအဝံၤမး အဝဲန့ၣ်ဒီး အဝဲန့ၣ် တၢ်တခါလၢအမၤအါထီၣ်ဝဲမး အဝဲန့ၣ် အနီၢ်ကီၢ်ဒီး မ့မ့ၢ်ယသးလၢ judiciary တၢ်တီတၢ်တြၢ်န့ၣ် လၢကီၢ်စဲၣ်ပတီၢ်န့ၣ်အိၣ်လီၤမး ကီၢ်စဲၣ်န့ၣ် အိၣ်ဒၣ်လၢ state judiciary လီၤ ညီနုၢ်န့ၣ်အိၣ်ဒၣ်လၢ state parliament လီၤ ခဲခဲအဝဲလဲၤပၢလီၤလၢ federal unit တခါဒီး အဃိန့ၣ်ဒီး ပတဲတဘၣ်ဘၣ်မး အဝဲကမၤယဲလီၤ နတမံၤတမံၤအီၤဒ်န့ၣ် မ့ၢ်ဒၣ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ ဘၣ်ဃးလၢ ပှၤဂဲၤလိာ်ထံဂ့ၢ်ကီၢ်ဂ့ၢ် ထံရူၢ်ကီၢ်သဲးဂၤဂၤမး အဝဲဒိးဝဲဒၣ်လၢ state federal unit government မ့ၢ် comment န့ၣ် လီၤညွံန့ၣ် အိၣ်ဒၣ်လၢ state government လီၤ နာ်က့အဝဲတၢ်အီၤန့ၣ် အိၣ်ဒၣ်လၢ federal unit government ဂၤဒီး အ unit တခါဒီးမ့ၢ် အကလဲၤထၢန့ၢ်ဝဲယသးလၢကလုာ်လၢ အဆံးအီၣ်ကဝီၤလၢအံၣ်အီၤဒီးပတဲတဘၣ်ဘၣ်မ့ၢ်နီၤ. ဘၣ်သ့ၣ်သ့ၣ်န့ၣ် အဝဲဒၣ်အတၢ်ဆိကမိၣ်န့ၣ်ကလဲၤယါန့ၣ်မ့ၢ် အတၢ်ဆိကမိၣ်ကလဲၤလၢဒ်သိးလၢ ပှၤလၢအအိၣ်ဂီၤလၢဆံးသ့ၣ်တဖၣ် ဒ်သိးပတဲဒ်သိးလၢပအိၣ်မ့ၢ်ဂ့ၤ, ဒ်သိးလၢဝးမ့ၢ်ဂ့ၤ, ဒ်သိးလၢ တဲဝဲ ကီကဲမ့ၢ်ဂ့ၤ အိၣ်ဒီဒူၣ်ညါမ့ၢ်, ဒ်သိးကူကံၣ်မ့ၢ်ဂ့ၤ ကူကံၣ်န့ၣ်လၢပယီၤကီၢ်န့ၣ်အိၣ်ယဲလီၤ နၤကၣ်မ့ၢ်ဂ့ၤမ့ၢ်, ဘၣ်သ့ၣ်သ့ၣ်ပှၤသ့ၣ်တဖၣ်တဟ့ၣ်ဝဲဒၣ်လၢ unit ဒီးမ့ၢ်, တဟ့ၣ်ဝဲလၢ state ဘၣ် ကဟ့ၣ်ဝဲဒၣ်လၢ federal unit ခီမီကဟ့ၣ်ဝဲတၢ်လီၢ်တကွဲးဖိအံၤဖိဒီး ကဒုးအိၣ်ထီၣ်ဝဲဒၣ် unit ယါန့ၣ် ဘၣ်သ့ၣ်သ့ၣ် ကဲသးအဝဲကမၤယါန့ၣ် အပတဲတဘၣ်ဘၣ်မ့ၢ်, အဝဲန့ၣ်မ့ၢ်ဒၣ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤ, ဘၣ်ဃးလၢအဝဲဒၣ် ကီၢ်ပယီၤတၢ်အိၣ်သးဒီးပှၤကညီဖိ ပှၤကညီ အဝဲဂဲၤဝဲဒၣ်ထံရူၢ်ကီၢ်သဲးန့ၣ် အဝဲန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ်သ့ၣ်တဖၣ်န့ၣ် မ့ၢ်တၢ်လၢအသီဘၣ်, မ့ၢ်တၢ်တခါဃီလၢကဲသးလၢအပူၤကွံာ်လံဒီး ဟဲက့ၤ ပမ့ၢ်တဲလၢကီၤလၤဝါတဲဝဲဒၣ်န့ၣ် history repeat itself မ့ၢ်, အခီမီန့ၣ် တၢ်စံၣ်စိၤတဲစိၤန့ၣ် ဟဲက့ၤကဒါလီၢ်လီၢ်လီၤမ့ၢ်, ဝဲန့ၣ် တၢ်စံၣ်စိၤတဲစိၤန့ၣ် ဟဲက့ၤကဒါလီၢ်လီၢ်လီၤဝဲန့ၣ်, အကဲထီၣ်ဝဲ ပမ့ၢ်တဲလၢ တၢ်ကတိၤလၢလၢာ်န့ၣ် history repeat itself အဃိဒီး မ့ၢ်တုၤလၢ repeat itself လီၤဒီး ကဘၣ် repeat ဝဲန့ၣ် မၤဘၣ်မ့ၢ်, ခီမီတၢ်စံၣ်စိၤတဲစိၤန့ၣ် က့ၤကဒါလၢလီၢ်လီၢ်လီၤ. အဝဲန့ၣ် ပှၤကညီတၢ်ကျိာ်ဒုးတအိၣ်ဘၣ်တၢ်ကတိၤခါလၢ history repeat itself ခီမီန့ၣ် ပမ့ၢ်တဲမးလၢတခါလီၢ်လီၢ်တခါလီၢ်လီၢ်လီၤမ့ၢ် တၢ်လီၤဆီတအိၣ်ဘၣ်. ပမ့ၢ်တဲလၢပှၤကညီတဲန့ၣ် ပှၤတဲဝဲလၢညီနုၢ်မ့ၢ်နီၤ, အိၣ်ဘၣ်စၢၤလၢအဆွေမျိုး ပတဲတဘျီပတဲတၢ်ကတိၤယဲန့ၣ်ခီမီ, တၢ်ပှၤတဂၤဒီး ညီနုၢ်ဘၣ်စၢၤလံ တၢ်ပသ့ၣ်ညါလံ, ခီမီန့ၣ် ပှၤတဂၤန့ၣ် အဖိကၢန့ၣ်လီၤ, အပၢ်န့ၣ်ကၢန့ၣ် ညီလီၤလၢအဖိကၢန့ၣ်လီၤဝဲန့ၣ်, အဝဲန့ၣ် ယဆိကမိၣ်တၢ်ကတိၤလၢဒၣ်န့ၣ် ပှၤကညီတၢ်ကတိၤအဖိကၢန့ၣ် အပၢ်ကၢန့ၣ်အဃိန့ၣ် လီၤလၢအဖိဒီးကစၢ်န့ၣ်ဝဲလီၤန့ၣ်, ယဆိကမိၣ်ကီၤလၤဝါတၢ်ကတိၤလၢ history repeat itself န့ၣ် အကလိၤလိာ်သး တၢ်ကတိၤတဒူၣ်န့ၣ်မ့ၢ်နီၤ, အဝဲန့ၣ်မ့ၢ်တၢ်ဟ့ၣ်ခီဟ့ၣ်နီၤလီၤ. မၤတဘၣ်ဘၣ် ဒီပုၢ်ဝဲၢ်သ့ၣ် သုမ့ၢ်အဲၣ်ဒိးဖးဒီးဖး, လံာ်တဟါညါ ဟ့ၣ်ခီဟ့ၣ်နီၤသုလံာ်လွံၢ်ဘ့ၣ်, လွံၢ်ဘ့ၣ်လံာ်လွံၢ်ဘ့ၣ်ဒီး သုမ့ၢ်သူၣ်အိၣ်သးအိၣ်ဖးဒီးသုဖး, သုဃုကွၢ်လၢကလံၤကျါအအိၣ်လီၤ, တၢ်ဂ့ၢ်ကီတအိၣ်ဘၣ်. အဝဲန့ၣ်မ့ၢ်အဲၣ်ဒိးသ့ၣ်ညါအသး KNU တၢ်ဖံးတၢ်မၤကျဲသ့ၣ်တဖၣ်ဒီး သုဖးပၠးဖဲန့ၣ် သုကသ့ၣ်ညါဘၣ်လီၤမ့ၢ်နီၤ. အဝဲန့ၣ်တဂၤထါညါဒီး ဟ့ၣ်ခီဟ့ၣ်နီၤသု, ထါညါဒီးတဲဒၣ်ဒီး ဘၣ်ဃးလၢပှၤဖးလံာ်ဖးလဲကစၢ်အိၣ်အါက့ၤနီၤ, မ့မ့ၢ်လၢပှၤဖးလံာ်အဝဲဒၣ်ပှၤတနီၤဂီၢ်ဒံးဘၣ်သ့ၣ်ဒီး စ့တပျ့ၤဘၣ်, တမံၤတမံၤမ့ၢ်တၢ်ဟ့ၣ်ခီဟ့ၣ်နီၤလီၤမ့ၢ်နီၤ. တၢ်ဘျုး.